လၢဂ့ၤတမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲး, တနံၤညါယအိၣ်ဒီးတၢ်ကစီၣ်တခါနီၤ, တၢ်ကစီၣ်တခါအံၤန့ၣ် ယထံၣ်လၢသရၣ်ဒဲန့ၣ်န့ၣ် အဝဲဒၣ် post လီၤဝဲဒၣ်လံ ဘၣ်ဃးဝဲဒၣ်ဒီးလၢ Japan မုၣ်တဂၤ အမံၤလၢအစကး အိၣ်ဝဲဒၣ် 35 နံၣ်, ပှၤဝဲအံၤန့ၣ် မ့ၢ်ပှၤတဂၤလၢမၤတၢ်လၢ office ဒီးအစ့လါန့ၣ် တၢ်ကစီၣ်န့ၣ် ပာ်ဖျါထီၣ်ဝဲဒၣ် ဒိးန့ၢ်ဘၣ်ဝဲဒၣ်တလါန့ၣ် 6 ကလီၢ်, ပှၤတမူတကိးသ့ၣ်တလါ 6 ကလီၢ်ဒုး ပကတဲဒ်လဲၣ်နီၤ, အိၣ်သ့အီသ့မူနီၤလံနၤ တလါ 6 ကလီၢ်ဒုး, ယိၤကီၢ်န့ၣ် နမၤတၢ်န့ၣ် ဒိၣ်ကတၢၢ်န့ၣ် ပှၤလၢအမၤတၢ်လၢ company ပူၤသ့ၣ်တဖၣ်မး, ယကွၢ်မး အကတၢၢ်န့ၣ် ကထီၣ်ဘးဝဲတကလီၢ်လီၤ, တကလီၢ်ဘျဲၣ်အမီၢ်န့ၣ်လီၤ. မ့မ့ၢ်ကဒီးပှၤဃုလိာ်ဂီၤအီၣ်လၢဟါယါအံၤ မ့ၢ်န့ၢ်တလါတကလးယဲၢ်မၢန့ၣ် ဃးဃ့လံ. တၢ်ပိာ်မုၣ်တဂၤန့ၣ်ဒီး ဒိးန့ၢ်ဘၣ်ဝဲတလါန့ၣ် 6 ကလီၢ် ဒီးတၢ်ပိာ်မုၣ်တဂၤန့ၣ်န့ၣ် အဝဲ post လီၤဝဲဒၣ်န့ၣ် အဝဲတဲဝဲဒၣ်လၢသးဘၣ်သးန့ၢ်ဝၤလံ. ဘၣ်ဆၣ်သနာ်က့ 11 နံၣ် ဖဲအပူၤကွံာ်န့ၣ်ဒီး သးဂုာ်ကျဲးစၢးဃုမး, ဃုမးမးလီၤ. ပှၤပိာ်ခွါန့ၣ်န့ၣ် ထီၣ်ဘးဝဲဒၣ်အဂၤ 300 လံ. ဘၣ်ဆၣ်သနာ်က့ အတၢ်တဘၣ်ဝဲဒၣ်အမဲာ်သၣ်နီတဂၤဒံးဘၣ်. တၢ်န့ၣ်ဖးသ့ၣ်ညါက့ၤနၤ တဲဝဲဒၣ်ပိာ်ခွါ လၢကဟဲကဲဝဲဒၣ်သးဝးန့ၣ်န့ၣ် ကဘၣ်မ့ၢ်ပှၤတဂၤလၢကဘၣ်အိၣ်ဒီးစ့လါန့ၣ် ခံကကွဲၢ်, ပှၤခံကကွဲၢ် မ့မ့ၢ်လၢယိၤစ့ဒုးပှၤ တကၠီဟးဃုနၤတဘၣ်ဘၣ်. တမူတကိးသ့ၣ် မ့မ့ၢ်လၢပယီၤစ့ဒုးဘၣ်ဒီးကဃုနၤဃုနုနၤကဘၣ်ဒံး, တလါခံကကွဲၢ်ဒုး ဒီးပှၤပိာ်ခွါန့ၣ် ကဘၣ်မ့ၢ်ပှၤတဂၤလၢဒိၣ်တၢ်ဂ့ၤဒိၣ်တၢ်ဝါ, ဝါညၣ်ဝါကျိၣ်နီၢ်ဖးထီ, နကွၢ်လၢ spec မး အတၢ်လိၣ်ဘၣ်န့ၣ် နကွၢ်ကွၢ်န့ၣ် တမူတကိးသ့ၣ် တဂၤလၢကအဲၣ်နၤ, မ့ၢ်ဧါ, စ့လါခံကကွဲၢ် ကဘၣ်မ့ၢ်ပှၤလၢဒိၣ်တၢ်ဂ့ၤဒိၣ်တၢ်ဝါ, ပှၤပိာ်ခွါလၢအဃုစ့လါ မ့ၢ်န့ၢ်တလါခံကကွဲၢ်သ့ၣ်တဖၣ်န့ၣ် အဝဲမ့ၢ်ထံၣ်ဝဲဒၣ်နတၢ် ပာ်ထီၣ်ကကန့ၣ်လီၤဒီး အဝဲဘျ့းခိၣ်ညီကက့ၤလီၤ. ခီဖျိလၢပှၤပိာ်ခွါကကန့ၣ်ဒီး ကဘၣ်ဃုဝဲမုၣ်ကနီၤဖိလၢအညါဘီၣ်ဘီၣ်ယသ့နီၤ, ဘၣ်ဖဲ 20 ဘျဲၣ်ဧါ တမီၣ်န့ၣ်န့ၣ်, နဒၣ်နအိၣ် 35 နံၣ်လံဒီး ဘၣ်ဆၣ်သနာ်က့ဟီဒီး နပာ်လီၤနတၢ်တခါ လဲၤလၢမူခိၣ်ဘီမုၢ်လီၤ တဂၤလဲၣ်ကမၤဃုာ်နၤနီၤ. ဒီးဘၣ်ဆၣ်သနာ်က့တၢ်ကစီၣ်ဒီးတဲကဒီးဝဲဒၣ်လၢတၢ်ပိာ်မုၣ်တဂၤန့ၣ် အဝဲ တုၤလၢအဃုဝဲဒၣ်တဘၣ်ဘၣ်ဘျီန့ၣ်ဒီး အဝဲမၤလီၤဖုၣ်ဝဲဒၣ်အ spec တစဲးဖိမး, လၢညါခါန့ၣ်ဒီး လိၣ်ဘၣ်ဒၣ်ပိာ်ခွါလၢစ့လါန့ၣ် ကဘၣ်အိၣ်ဝဲဒၣ်ခံကကွဲၢ်, ခဲခဲန့ၣ်ဒီး တဲဝဲဒၣ်ခံကကွဲၢ်ဒီးဃုမ့ၢ်တဘၣ်လၢၤဘၣ်ဒီး မၤကညီ တကကွဲၢ်ဒီးဃုကလီၢ်ဘၣ်လီၤ တဲဝဲဒၣ်, တကကွဲၢ်ဒီးဃုကလီၢ်ဘၣ်လီၤ. ခီဖျိလၢတဲဝဲဒၣ်သးမ့ၢ်ဖျီသးဒီးအီၤဘျီန့ၣ်ဒီး ပကတဲယလဲၣ် သးကဟးထီၣ်ကွံာ်လၢသးဖံးတၢ်မၤအလီၢ်, ဒီးသးကဟဲက့ၤအိၣ်က့ၤလၢဒၢးကကွၢ်ဖိ ဆူၣ်တၢ်ခွဲးဒၢးထူးဒၢး နီၢ်ကီၢ်ဒုးတၢ်ဖံးတၢ်မၤသ့ၣ်တဖၣ်ဒုးပှၤလီၤဘှံးနၤတချုးယံၤလီၤ. ဘၣ်ဆၣ်သနာ်က့တၢ်ကစီၣ်တဲဝဲဒၣ်လၢပှၤဃုဝဲဒၣ်တဘၣ်ဒံးဘၣ်နၤ ပှၤလၢကဟဲစးအဲၣ်အီၤန့ၣ်တအိၣ်ဒံးဘၣ်. မ့မ့ၢ်လၢအဝဲဒၣ် အ spec လၢအနံၣ်တကပၤန့ၣ်ဟီန့ၣ်ဒီး တဲဝဲဒၣ်ပှၤပိာ်ခွါန့ၣ်လၢ သးလိၣ်ဘၣ်န့ၣ်ဒီး အတၢ်နံၣ်မ့ၢ်စှၤန့ၢ်သးနီၢ် 2 နံၣ် 3 နံၣ်န့ၣ် okay လီၤ. အဝဲန့ၣ်သးကအဲၣ်လီၤကစဲၤလီၤ. တမူတကိးသ့ၣ်ဧၢ, အဝဲန့ၣ်မ့ၢ်တၢ်ဂ့ၢ်ကီတခါနီၤ လၢအဝဲဒၣ် အစကးအဂီၢ်လံ. နီၢ်ကီၢ်န့ၣ် တၢ်လၢနကဃု နတၢ်အဲၣ်တီန့ၣ် အပိာ်မုၣ်အပိာ်ခွါန့ၣ်ဒီး နီၢ်ကီၢ်န့ၣ်မ့ၢ်နၢ်ပၢၢ်လိာ်သးန့ၣ် အ okay ဖးဒိၣ်လံ. ကျိၣ်စ့န့ၣ် ဟးဃုစၢၤလိာ်သးမး, မ့ၢ်ယၤနဃုတစဲး ယဃုတစဲးဒီး ဂုာ်ကျဲးစၢး မၤအါထီၣ်ဘျီစဲးဘျီစဲးဒီး က okay ဝဲတစဲး နမၤတၢ်တခါအံၤဒၣ်နပာ်ထီၣ်ထီတလၢ နီၢ်ကီၢ်တကမၣ်ဘၣ်နီၤ တၢ်လၢနကဲထီၣ်ပှၤကညီန့ၣ်ဒီး နကဘၣ်အိၣ်ဒီးတၢ်မုၢ်လၢ်ကွၢ်စိမးနီၤ. မ့မ့ၢ်လၢ company လၢဟးဃုန့ၢ် ပှၤမါပှၤဝၤသ့ၣ်တဖၣ်န့ၣ် တဲဝဲဒၣ် အဒ်သိးအစကးတဂၤန့ၣ် အဝဲ အတၢ်မုၢ်လၢ်ကွၢ်စိန့ၣ်ထီတလၢမး, တၢ်အဃိသတးဒီးပှၤပိာ်ခွါလၢဟဲထံၣ်ဝဲဒၣ်တၢ်လၢအလိၣ်ဘၣ်ဝဲဒၣ်သ့ၣ်တဖၣ်န့ၣ် အတၢ်ထီတလၢအဃိန့ၣ် ပှၤပိာ်ခွါလၢထံၣ်ဝဲဒၣ်န့ၣ် အၢၣ်လီၤဝဲတန့ၢ်ဘၣ် တူၢ်လိာ်ဝဲတန့ၢ်ဘၣ်မး, ပှၤပိာ်ခွါသ့ၣ်တဖၣ်န့ၣ်ဒီး ဘျံးအခိၣ်လီၤ. အဝဲန့ၣ်မ့ၢ်တၢ်ဂ့ၢ်ကီတခါလၢအစကးအဂီၢ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ကၠၤပၤမုၣ်တဂၤအံၤ အဂ့ၢ်အကျိၤတစဲးဖိနီၤ တမူတကိးသ့ၣ်နီၤ, တၢ်ဘျုး.